အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ တၢ်ဂ့ၢ်လၢပသးအိၣ်တဲဘၣ် R2K ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကမ့ၢ်ဝဲဒၣ် တၢ်ဘၣ်ယိၣ်ဘၣ်ဘှီလၢပှၤဟီၣ်ခိၣ်ဖိတဖၣ်ဘၣ်ကွၢ်ဆၢၣ်မဲာ်ဝဲခဲအံၤအဂ့ၢ်န့ၣ်လီၤ. တၢ်ဘၣ်ယိၣ်ဘၣ်ဘှီလၢပှၤဟီၣ်ခိၣ်ဖိတဖၣ်ဘၣ်ကွၢ်ဆၢၣ်မဲာ်ဝဲတကီၢ်ခါခဲအံၤတဖၣ်န့ၣ် ကမ့ၢ်ဝဲဒၣ် မူခိၣ်ကလံၤသီၣ်ဂီၤတၢ်ဆီတလဲဒီး ဟီၣ်ခိၣ်ဖျၢၣ်တၢ်ဟဲကိၢ်ဒိၣ်ထီၣ်အဂ့ၢ်တဖၣ်န့ၣ်လီၤ. ဒီးပသးအိၣ်ဒုးသ့ၣ်ညါဘၣ်စ့ၢ်ကီး R2K ပှၤဒိကနၣ်တၢ်ဖိခဲလၢာ်လၢ တၢ်ဂ့ၢ်အံၤ ပကထုးထီၣ်ရၤလီၤန့ၢ်သုဒ်တၢ်ဂ့ၢ်ထီရီတကူၣ်ဘၣ်တကူၣ် ဒ်သိးဒီးပှၤဒိကနၣ်တၢ်ဖိတဖၣ် ကနၢ်ပၢၢ်ရှဲအဂီၢ်အဃိသတးဒီး ဆူမဲာ်ညါစ့ၢ်ကီး သုကအိၣ်ခိးဒိကနၣ်ဘၣ် ပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤဒ်န့ၣ်တက့ၢ်. အခဲအံၤ တၢ်ဂ့ၢ်အကူၣ်တၢအပူၤ တၢ်ဂ့ၢ်လၢပကတဲဘၣ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကမ့ၢ်ဝဲဒၣ် တၢ်မူခဲလၢာ်အဂီၢ် တၢ်ကိၢ်သဟီၣ်လၢအရ့ဒိၣ်ဒီး တၢ်ကိၢ်သဟီၣ်လၢအရ့ဒိၣ်အံၤ တၢ်မၤန့ၢ်အီၤဒ်လဲၣ်အဂ့ၢ်န့ၣ်လီၤ. တုၤပစံးလၢတၢ်ကိၢ်သဟီၣ်န့ၣ် ပှၤကိးဂၤဒဲးသ့ၣ်ညါလၢအမ့ၢ်ဝဲ တၢ်သဟီၣ်တခါလၢအမၤကလၢၤပှၤ, ဒီးတုၤမ့ၢ်တၢ်သဟီၣ်အံၤ မ့ၢ်အါတလၢန့ၣ် ဘၣ်ပှၤတမုာ်ဘၣ်တခါန့ၣ်လီၤ. ပှၤစဲအ့ၣ်ဖိတဖၣ်အတၢ်ဃုသ့ၣ်ညါအပူၤ တၢ်လၢတၢ်ကိၢ်သဟီၣ်အံၤန့ၣ် မ့ၢ်တၢ်သဟီၣ်လၢအရ့ဒိၣ်နီၢ်မးတခါ လၢတၢ်မဲတၢ်မါဒီး တၢ်သးသမူတဖၣ်အဂီၢ် လၢကအိၣ်မူအိၣ်ဂဲၤလၢဟီၣ်ခိၣ်တဖျၢၣ်ညါအံၤအဖီခိၣ်န့ၣ်လီၤ. ဘၣ်ဆၣ်သနာ်က့ ပှၤစဲအ့ၣ်ဖိတဖၣ်တဲဝဲဒၣ်လၢ တုၤမ့ၢ်တၢ်ကိၢ်သဟီၣ်အံၤ မ့ၢ်ဟဲအါထီၣ်ကယီကယီန့ၣ် ကဲထီၣ်တၢ်လီၤဘၣ်ယိၣ်အဂ့ၢ်တခါလၢ ပကဘၣ်ပလီၢ်ပသးစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပှၤစဲအ့ၣ်ဖိတဖၣ်ဒုးအိၣ်ထီၣ်ဝဲ Global Mean Surface Temperature, GMST ကရၢတဖုလၢ ကထိၣ်ဒွးဒီး အိၣ်ခိးကွၢ်ဟီၣ်ခိၣ်ဖျၢၣ်အတၢ်ကိၢ်အဂီၢ်န့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် တၢ်ကိၢ်သဟီၣ်စံးတၢ်န့ၣ်မ့ၢ်တၢ်မနုၤလဲၣ်. ဒ်ပစံးတ့ၢ်လၢထါအသိး တၢ်ကိၢ်သဟီၣ်အံၤန့ၣ် မ့ၢ်တၢ်သဟီၣ်တခါလၢအမၤကလၢၤပှၤဒီး တုၤမ့ၢ်အအါတလၢန့ၣ် ဘၣ်ပှၤတမုာ်န့ၣ်လီၤ. ညီနုၢ်တၢ်လၢတၢ်ကိၢ်သဟီၣ်အံၤန့ၣ် ပထံၣ်အီၤတသ့ဘၣ်, ဘၣ်ဆၣ် ပတူၢ်ဘၣ်အီၤသ့န့ၣ်လီၤ. ဒီးတၢ်လၢတၢ်ကိၢ်သဟီၣ်အံၤန့ၣ် အိၣ်ဝဲအကလုာ်ကလုာ်, ဒီးဟဲခီဖျိသ့ဝဲလၢကျဲအဘိဘိစ့ၢ်ကီးန့ၣ်လီၤ. ဘၣ်ဆၣ် တၢ်လၢတၢ်ကိၢ်သဟီၣ်လၢပပာ်ဖျါထီၣ်ခဲအံၤန့ၣ် မ့ၢ်ဝဲမုၢ်တၢ်ကိၢ်သဟီၣ်လၢ ဘၣ်တၢ်သ့ၣ်ညါအီၤဒ် လီသဟီၣ်ထးနါကျိၤတခါလၢ အဟဲခီဖျိဝဲဒၣ်လၢမုၢ်တၢ်ကပီၤအကျါန့ၣ်လီၤ. မုၢ်ဆါတၢ်ကပီၤလၢပထံၣ်ဘၣ်အီၤအံၤန့ၣ် မ့ၢ်တၢ်ကပီၤလၢအဟဲကဲထီၣ်သးခီဖျိ လီသဟီၣ်ထးနါဆံးဆံးဖိလၢအအိၣ် ဝးဖီ 4 micrometer ဒီးဝးဖီ 7 micrometer အဘၢၣ်စၢၤ တၢ်အလွဲၢ်တဖၣ်ပာ်ဖှိၣ်ထီၣ်သးအဃိန့ၣ်လီၤ. လီသဟီၣ်ထးနါကျိၤဆံးဆံးဖိအံၤန့ၣ် ပကွၢ်အီၤလၢပမဲာ်ချံမုၢ်ဆ့ၣ်မုၢ်ဂီၤန့ၣ် ပထံၣ်အီၤတသ့ဘၣ်. ဘၣ်ဆၣ် ပမ့ၢ်စူးကါဝဲဒၣ်စဲအ့ၣ်ပီးလီလၢအပတီၢ်ထီတဖၣ်ဒီးကွၢ်အီၤန့ၣ် ပကထံၣ်ဘၣ်လၢအလွဲၢ်အိၣ်ဝဲအကလုာ်ကလုာ်န့ၣ်လီၤ. ဒီးလီသဟီၣ်ထးနါကျိၤအလွဲၢ်လၢအအိၣ်ဖဲ ဝးဖီ 4 ဒီး ဝးဖီ 7 ဘၢၣ်စၢၤတဖၣ်အံၤန့ၣ် တုၤကဲထီၣ်ဝဲတၢ်ကပီၤလၢပကထံၣ်တၢ်အဂီၢ်န့ၣ်လီၤ. မ့မ့ၢ် လီသဟီၣ်ထးနါကျိၤအလွဲၢ်လၢအဖုၣ်န့ၣ် မ့တမ့ၢ်အဆံးန့ၣ် ဝးဖီ 4 micrometer တဖၣ်န့ၣ် တုၤကဲထီၣ်ဝဲတၢ်ကိၢ်သဟီၣ်တဖၣ်ဒီး မ့မ့ၢ် လီသဟီၣ်ထးနါကျိၤလၢအါမ့တမ့ၢ်ထီန့ၣ် ဝးဖီ 7 micrometer တဖၣ်တခီ တုၤကဲထီၣ်ဝဲထးနါသဟီၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ပသ့ၣ်ညါသ့လၢ တၢ်ကိၢ်သဟီၣ်အံၤန့ၣ် မ့ၢ်တၢ်လၢအရ့ဒိၣ်နီၢ်မးတခါလၢ ပဝဲပှၤကညီဒီး တၢ်မဲတၢ်မါခဲလၢာ်လၢ ဟီၣ်ခိၣ်တဖျၢၣ်အံၤအဖီခိၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်ကဒါက့ၤမုၢ်မဆါတနံၤညါအံၤန့ၣ် ဟီၣ်ခိၣ်ဖျၢၣ်အတၢ်ကိၢ်သဟီၣ်အံၤ ဟဲအါထီၣ်ဒိၣ်ထီၣ်ဝဲရုၢ်ရုၢ် တုၤဒၣ်လဲာ်လၢ ကဲထီၣ်တၢ်ဘၣ်ယိၣ်လၢဟီၣ်ခိၣ်ဖျၢၣ်အံၤအဂီၢ်န့ၣ်လီၤ. ပမ့ၢ်တပလီၢ်ကတဲာ်ကတီၤဆိပသးလၢ ဟီၣ်ခိၣ်ဖျၢၣ်အတၢ်ဟဲကိၢ်ထီၣ်အံၤန့ၣ်ဒီး မုၢ်တနံၤန့ၣ် ကကဲထီၣ်တၢ်ကီတၢ်ခဲဖးဒိၣ်တမံၤ တုၤလၢမၤလီၤတူာ်ကွံာ် တၢ်သးသမူဒီး တၢ်မဲတၢ်မါခဲလၢာ်လၢ ဟီၣ်ခိၣ်တဘ့ၣ်ညါအံၤအဖီခိၣ်သ့ဝဲန့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် တၢ်ကိၢ်သဟီၣ်ဒီး ဟီၣ်ခိၣ်ဖျၢၣ်အတၢ်ဟဲကိၢ်ဒိၣ်ထီၣ်အဂ့ၢ်န့ၣ်လီၤ. ပမ့ၢ်ဘၣ်ကွၢ်လၢ ဟီၣ်ခိၣ်ဖျၢၣ်အံၤန့ၣ် လိၣ်ဘၣ်ဝဲတၢ်ကိၢ်သဟီၣ် လီၤဆီဒၣ်တၢ် မုၢ်တၢ်ကိၢ်သဟီၣ်လၢ တၢ်မဲတၢ်မါဒီး တၢ်သးသမူတဖၣ် ကအိၣ်မူအိၣ်ဂဲၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်စိၤဆၢကတီၢ်ခဲအံၤန့ၣ် တၢ်ကိၢ်သဟီၣ်လၢဟီၣ်ခိၣ်ဖျၢၣ်လိၣ်ဘၣ်အီၤအံၤန့ၣ် ဟဲအါထီၣ်ဒိၣ်ထီၣ်န့ၢ်အလီၢ်ကယီကယီအဃိ တၢ်အံၤကဲထီၣ်က့ၤဝဲတၢ်လီၤဘၣ်ယိၣ်လၢ ဟီၣ်ခိၣ်ဖျၢၣ်အပူၤ တၢ်သးသမူဒီးတၢ်မဲတၢ်မါတဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤအဃိ တၢ်ကိၢ်သဟီၣ်အံၤ ဟဲအါထီၣ်ဒီး ဟီၣ်ခိၣ်ဖျၢၣ်အံၤ ဘၣ်ဟဲကိၢ်ဒိၣ်ထီၣ်လဲၣ်အဂ့ၢ်န့ၣ်လီၤ. အဃိသတးဒီး ဒ်သိးဒီးပကသ့ၣ်ညါ ဘၣ်မနုၤအဃိ တၢ်ကိၢ်သဟီၣ်အံၤ ဟဲအါထီၣ်ဒီး ဟီၣ်ခိၣ်ဖျၢၣ်အံၤ ဘၣ်ဟဲကိၢ်ဒိၣ်ထီၣ်အဂ့ၢ်လဲၣ်န့ၣ် အဆိကတၢၢ်န့ၣ် ပကဘၣ်နၢ်ပၢၢ်ဝဲဒၣ် greenhouse effect ဟံၣ်လါသဟီၣ်အဂ့ၢ်န့ၣ်လီၤ. တၢ်လၢဟံၣ်လါသဟီၣ် greenhouse စံးတၢ်န့ၣ် မ့ၢ်ဝဲဒၣ် န့ဆၢၣ်တၢ်မၤကျိၤကျဲတခါလၢ အမၤဘၣ်လိာ်ဖိးဒ့တၢ်ကိၢ်သဟီၣ် လၢဟီၣ်ခိၣ်ဖျၢၣ်အံၤအဖီခိၣ်, ဒီးကၢဃာ်ဝဲဒၣ် တၢ်ကိၢ်သဟီၣ်ဒ်သိးဒီး တၢ်သးသမူဒီးတၢ်မဲတၢ်မါတဖၣ်မူကသ့အဂီၢ်န့ၣ်လီၤ. လီသဟီၣ်ထးနါလၢအအိၣ်ဖဲ မုၢ်တၢ်ကပီၤကျါအံၤန့ၣ် ဟဲလီၤဘၣ်ဆူဟီၣ်ခိၣ်ဒီး ကဲထီၣ်ဝဲတၢ်ကပီၤ ထးနါသဟီၣ်ဒီးတၢ်ကိၢ်သဟီၣ်တဖၣ်န့ၣ်လီၤ. လၢတၢ်ကိၢ်သဟီၣ်အံၤအကျါတနီၤန့ၣ် က့ၤထီၣ်ကဒါက့ၤဆူ ဟီၣ်ခိၣ်ချၢမူပျီပူၤန့ၣ်လီၤ. ဘၣ်ဆၣ်သနာ်က့ greenhouse effect အပူၤ greenhouse gases ဟံၣ်လါဂာ်သဝံဒ်အမ့ၢ် carbon dioxide, methane ဒီး nitrous oxide တဖၣ်န့ၣ် က့ၤထုးနုာ်ကဒါက့ၤဝဲ တၢ်ကိၢ်သဟီၣ်လၢအဟးကွံာ်တဖၣ်အကျါတနီၤဆူ ဟီၣ်ခိၣ်ဖျၢၣ်အကလံၤသဝံပူၤသ့ဒီး တၢ်အံၤန့ၣ် ကဲထီၣ်ဝဲတၢ်ကၢဃာ် ဟီၣ်ခိၣ်ဖျၢၣ်အတၢ်ကိၢ်သဟီၣ် ဒ်သိးဒီးဟီၣ်ခိၣ်ဖျၢၣ်အံၤ ကအိၣ်ကလၢၤထီဘိအဂီၢ်န့ၣ်လီၤ. သနာ်က့ greenhouse gases တဖၣ်အံၤ မ့ၢ်ဟဲအါဒိၣ်ထီၣ်တလၢလၢ ဟီၣ်ခိၣ်ဖျၢၣ်အကလံၤသဝံကျါန့ၣ် အဝဲအတၢ်ထုးနုာ်တၢ်ကိၢ်သဟီၣ်တဖၣ်စ့ၢ်ကီး ကအါထီၣ်ဝဲကွ့ၢ်ကွ့ၢ်, ဒီးတၢ်အံၤန့ၣ် ကတုၤကဲထီၣ်ဝဲဟီၣ်ခိၣ်ဖျၢၣ်အတၢ်ကိၢ်သွးဒိၣ်ထီၣ်တဖၣ်န့ၣ်လီၤ. တၢ်လၢ greenhouse gases တဖၣ်အံၤ ဟဲကဲထီၣ်ဝဲဒၣ်လၢ န့ဆၢၣ်အိၣ်ဝဲအသိး လၢပှၤကညီတဖၣ်အဃိစ့ၢ်ကီး ဟဲကဲထီၣ်အိၣ်ဝဲန့ၣ်လီၤ. ပမ့ၢ်ဘၣ်ကွၢ်လၢမုၢ်မဆါတနံၤအံၤန့ၣ် လၢပှၤကညီတဖၣ်အဃိ တၢ်ဂ့ၢ်မိၢ်ပှၢ်လၢအဒုးကဲထီၣ် greenhouse gases တဖၣ် အဒိၣ်ကတၢၢ်မ့ၢ်ဝဲ စဲးဖီကဟၣ်တဖၣ်ဒီး တၢ်မၤလီၤဃိလီၤပျီသ့ၣ်ပှၢ်တဖၣ်အဃိန့ၣ်လီၤ. ဒီးတၢ်အံၤန့ၣ် ဘၣ်တၢ်ကိးအီၤလၢ anthropogenic or human included climate change ပှၤကညီတဖၣ်အဃိ န့ဆၢၣ်တၢ်ဆီတလဲလၢဟဲကဲထီၣ်သးန့ၣ်လီၤ. ဒီးဟီၣ်ခိၣ်ဖျၢၣ်အံၤအပူၤ ကစၢၢ်မ့ၣ်အူအတၢ်ပိာ်ဖးဒီး မုၢ်တၢ်ကိၢ်သဟီၣ်တဖၣ်အဃိ greenhouse gases ဟံၣ်လါဂာ်သဝံတဖၣ်ဟဲအါထီၣ်ဝဲသ့ဘၣ်ဆၣ် တၢ်အံၤန့ၣ် တမ့ၢ်တၢ်လၢအကဲထီၣ်သးကိးဆၢကတီၢ်ဒဲးဘၣ်, ဒီးမ့ၢ်ဒၣ်တၢ်တဘျီတခီၣ်န့ၣ်လီၤ. အဃိဒီးတၢ်ပိာ်ထွဲလၢအဒုးကဲထီၣ်ဟီၣ်ခိၣ်ဖျၢၣ်အတၢ်ကိၢ် GMST န့ၣ် မ့ၢ်ဒၣ်တၢ်တစိၢ်တလီၢ်ဖိန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ် greenhouse gases လၢအကဲထီၣ်လၢပှၤကညီတဖၣ်အဃိတခီ တမ့ၢ်တၢ်တဘျီတခီၣ် ဒ်န့ဆၢၣ်အသိးဘၣ်. ဒီးမ့ၢ်တၢ်လၢအကဲထီၣ်သးတပယူာ်ဃီအဃိ တနံၣ်ဘၣ်တနံၣ် greenhouse gases တဖၣ်အံၤ ဟဲအါထီၣ်ဝဲကွ့ၢ်ကွ့ၢ်န့ၣ်လီၤ. န့ဆၢၣ်တၢ်ဂ့ၢ်အဃိဒီး ပှၤကညီတဖၣ်အတၢ်မၤအဃိ greenhouse gases ဟံၣ်လါဂာ်သဝံတဖၣ်အံၤ တနံၣ်ဘၣ်တနံၣ် ဟဲအါထီၣ်ဝဲလၢ ဟီၣ်ခိၣ်ဖျၢၣ်အကလံၤသဝံကျါအါဒိၣ်န့ၢ်အကြၢးအိၣ်ဝဲအဃိ ကဲထီၣ်က့ၤတၢ်ထုးန့ၢ်တၢ်ကိၢ်သဟီၣ်အါအါဂီၢ်ဂီၢ်ဒီး တၢ်အံၤန့ၣ် ဒုးအိၣ်ထီၣ်ဝဲ ဟီၣ်ခိၣ်ဖျၢၣ်အတၢ်ကိၢ်သွးဒိၣ်ထီၣ်အဂ့ၢ်န့ၣ်လီၤ. လၢတၢ်န့ၣ်အဃိ မ်ပဝဲပှၤဟီၣ်ခိၣ်ဖိခဲလၢာ် ပကပာ်သူၣ်ပာ်သးဒီး ကတဲာ်ကတီၤသကိးက့ၤ ဟီၣ်ခိၣ်ဖျၢၣ်အံၤလၢပဆၢသွဲၣ်သီခါဆူမဲာ်ညါတဖၣ်အဂီၢ်တက့ၢ်.